ဂ့ၤ ဂီၤလၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံ, တၢ်ကစီၣ်တခါအံၤ ကွဲးလီၤဝဲလၢ 28 သီ ဖဲမုၢ် 11 နၣ်ရံၣ် 19 မံးနံး ကတဲမးလၢဂီၤလၢအဂ့ၤဒံး လၢ ข่าวสด တၢ်ကစီၣ် ข่าวสดออนไลน์ တၢ်ဂ့ၢ်တခါအံၤဒီး လီၤ ယဖးဖးဒီး လီၤဘၣ်ဒိသူၣ်ဘၣ်ဒိသး ဘၣ်ဆၣ်သနာ်က့ အတၢ်ကြၢးဝဲဘၣ်ဝဲနၤဧၢ. လၢယိၤတၢ်ကစီၣ်အခိၣ်တီကွဲးလီၤဝဲဒၣ် เจอหน้าร้องไห้โฮ ร้องไห้โฮ หนุ่มของตำรวจกอดลาแฟนสาวกระซิบขอโทษ บอกพี่ไปหลายปี သူၣ်ကသီၣ်တဲာ် သးကသီၣ်တဲာ်မးလီၤ. မ့မ့ၢ်လၢကညီဖိဒီး နလဲၤနာ်က့ အါနံၣ်ဒီး ပှၤမုၣ်ကနီၤကအိၣ်ခိးနၤဒံး မ့မ့ၢ်လၢယိၤတခါ ယဆိကမိၣ်လၢ တမီၣ်အံၤဒီး တမ့ၢ်တၢ်အညီဘၣ် ဟဲဒုးကွၢ်ဒီပုၢ်ဝဲၢ်လၢတၢ်ဂီၤစဲးဖိနၤဧၢ. တဲဝဲဒၣ်ဃ့ဝဲအခွဲးလၢပၢၤကီၢ် လၢကဖီၣ်ဃုဝဲအတၢ်အဲၣ်တီမုၣ် ဒီးဟီၣ်ဝဲဒၣ်ဖးဒိၣ် ဟီၣ်ဟ့သးဝဲဒၣ်န့ၣ်လီၤ. လၢအဃၢၤမတၤဒုလီၤ ကသံၣ်ကသ့ၣ်လဲၤလဲၤတူၢ်ရဲၣ်လီၤသးန့ၣ် စံးဝဲအတၢ်အဲၣ်တီမုၣ်န့ၣ် ယလဲၤတၢ်အံၤကဘၣ်တဘျုးနံၣ်ညါန့ၣ်လီၤ. တဲဝဲဒၣ် သးဘၣ်ဒိခဲးနၢ်ဂီၢ်က့ၤ နာ်က့ဟီ ယဆိကမိၣ်လၢ တၢ်တဘျုးနံၣ်တခါန့ၣ် ပှၤပိာ်မုၣ်အိၣ်ခိးနၤတကဲဘၣ်ကဒၣ်ယၢၤ အလီၤတံၢ်လီၤနီၤ. မ့မ့ၢ်လၢနဖျီသးဝံၤ အိၣ်ဒီးနဖိလံ အိၣ်ဒီးနထီၣ်ဖိလံန့ၣ်မးန့ၣ် လၢခူပူၤဝ့ၢ်ပူၤန့ၣ် ပှၤအိၣ်ခိးလိာ်သးတကဲဒံးဘၣ်. မ့မ့ၢ်လၢကညီဖိဒီး တၢ်တီတၢ်လိၤ တၢ်အိၣ်ခိးလိာ်သး တၢ်သူၣ်လိာ်သးဘျၢကအါတက့ၢ်ဖိ တမ့ၢ်လၢပတဲဆါကလုာ်ကါဃၢၤဘၣ် တၢ်အိၣ်သးစံးဝဲဒၣ်ဒ်န့ၣ်ဒီး ပစံးပိာ်ခံ ပကတဲမးဒ်အံၤ ကအဲၣ်ဒိးတဲမးအခိၣ်တီ ပိာ်ခွါ လၢဘၣ်တၢ်ဖီၣ်အီၤတဂၤ ဃ့အခွဲးယာ်လၢ ပၢၤကီၢ် လၢကဖီၣ်ဃုအမါလၢခံကတၢၢ်တဘျီ ဒီးဟီၣ်ဟ့သးဝဲဒၣ်န့ၣ်လီၤ. ပီၢ်ယၢ်လီၤသးနာ်က့ မ့ၢ်တၢ်လၢအစဲးခံ လဲၤပီၢ်ယၢ်လီၤက့ၤသးလၢဃိာ်ဒိၣ်အပူၤဒီး အဝဲဒၣ်န့ၣ် ကဒိးန့ၢ်ဘၣ်တၢ်တဘျုးမံၤမး ဒီး တၢ်ကစီၣ်န့ၣ်ကွဲးဝဲ 28 သီ 6 လါ 2025 တၢ်ကစီၣ်ပာ်ဖျါထီၣ်ဝဲဒၣ် ဖဲ 27 သီ ဖဲမဟါတနံၤန့ၣ် ပၢၤကီၢ်ခိၣ်လၢအမံၤလၢ วิจิตร สามัญเมือง အဝဲ สารวัตรสอบสวน လၢတၢ်လီၢ်တၢ်ကျဲန့ၣ်လၢ สลุย ชุมพร လၢ ภาคใต้ ပၢ် ဒီးဒိးန့ၢ်ဝဲဒၣ် အဝဲတၢ်ကစီၣ် လၢ တၢ်လီၢ်တၢ်ကျဲ ဒီး လၢပှၤငါအိၣ်တတီၤ အိၣ်ဝဲတၢ်လီၢ်ဖဲ สองพี่น้อง อำเภอท่าแซะ ชุมพร အဝဲဒၣ်န့ၣ် ပှၤတဒူၣ်န့ၣ် ပၢၤကီၢ်န့ၣ် အဝဲသ့ၣ်အိၣ်ဒီးအတၢ်မဲာ်ချံနၤဧၢ ယိၤကိးဝဲဒၣ်လၢ สายข่าว အဝဲသ့ၣ်ပာ်လီၤတၢ်မဲာ်ချံတလံ လၢတၢ်မၤလီၤမၢ်ကွံာ်ကသံၣ်မူၤဘှီးတခါအံၤ တဲဝဲဒၣ်ပှၤအမံၤလၢ အူဘူတဂၤနီၤ အပိာ်ခွါအနံၣ်ဝဲ 27 နံၣ် ဟဲအိၣ်ဝဲဖဲ ငါအိၣ်ဝဲဖဲတၢ်လီၢ်တခါန့ၣ် ဒီးဘၣ်တၢ်သ့ၣ်ညါဝဲအီၤလၢအဝဲသ့ၣ်သူဝဲကသံၣ်ကပၤဒီးအတမူအတကိးသ့ၣ်တဖၣ်ဒီးဆါဝဲစ့ ဒီးမၤမၢ်ထီဘိတဘိယူၢ်ဃီလီၤအဃိသတးန့ၣ် အဝဲဒၣ်ပၢၤကီၢ်ခီန့ၣ် လဲၤသံကွၢ်ဝဲဒၣ် လဲၤအိၣ်ခိးခူသူၣ်ကွၢ်ဝဲဒၣ်လီၤတံၢ်လီၤဆဲးတဘျီဃီန့ၣ် သ့ၣ်ညါဝဲဒၣ် ဒီးအဝဲတဲဘၣ်ဝဲပၢၤကီၢ်ခိၣ်လၢတၢ်ဖီခိၣ်န့ၣ် ဒီးအဝဲပာ်လီၤဝဲဒၣ်အပှၤသ့ၣ်တဖၣ်အိၣ်ခိးခူသူၣ် ဒီးဖဲလၢအဆၢကတီၢ်ဘၣ်န့ၣ် အဝဲဒၣ်နုာ်ဃီၤဒီးဖီၣ်ဝဲဒၣ်န့ၣ်လီၤ. ကဲ လၢတၢ်ဖီၣ်တဘျီညါအံၤ စံးဝဲဒၣ်ကန့ၣ် စံးဝဲဒၣ်ဒ်အံၤ တၢ်ကစီၣ်ကွဲးအါထီၣ်ဝဲဒၣ် တဲဝဲဒၣ်ဖဲလၢ ပၢၤကီၢ်လဲၤအိၣ်ခိးခူသူၣ်ဒ်သိးကလဲၤနုာ်ဃီၤဖီၣ်န့ၣ် ဘၣ်ဆၣ် အသၢးတဖျၢၣ်န့ၣ် ဒီဂ့ၢ်မးနီၤ အိၣ်ဝဲလွံၢ်ကဆူးပှၤလၢအလဲၤငါအိၣ်တၢ်န့ၣ် ဒီးပှၤလၢအမံၤလၢအူဘူတဂၤန့ၣ် အဝဲအိၣ်ဝဲဒၣ်လၢစုထွဲတကဆူးလၢတၢ်ဃၢၤန့ၣ် ပှၤတအိၣ်ဒီးနီတဂၤဘၣ် တဲဝဲဒၣ်ဒီးနကးတံာ်ဃာ်အသး ပၢၤကီၢ်န့ၣ် အိၣ်ခိးဘၣ်အိၣ်ခိးစူၤသးဝဲဒၣ်တုၤလၢ 6 နၣ်ရံၣ်ပနံး 40 န့ၣ် စီၤအူဘူတဂၤဟးက့ၤဝဲဒၣ်လၢအတၢ်လီၢ်တၢ်ကျဲလၢအဒၢးမဲာ်ညါနီၤ တဲဝဲဒၣ်ဒ်န့ၣ် ဒီး ပာ်ဝဲဒၣ်ဒီးကသံၣ်ကသ့ၣ်နီၤ ဘၣ်တၢ်ဃိအတၢ်ဖီၣ်အီၤတဘျီဃီန့ၣ် ပှၤမၢအိးထီၣ်တြဲၤသ့ၣ် အိးထီၣ်တြဲၤနီၤ ဒီးဟဲက့ၤကၠီၤစ့ၢ်ကီးဝဲကသံၣ်လၢအစုလိၤ တဲဝဲဒၣ် 700 အနီၣ်ဂံၢ်န့ၣ် တဲဝဲဒၣ်အိၣ်ဝဲ 14000 ဖျၢၣ်နီၤ 2 သီလံ တဲဝဲဒၣ် တၢ်လၢအမၤဝဲဒ်အံၤဒီး အဟဲက့ၤစီၤပၤဝဲဒၣ် ဒ်သိးလၢကဆါဝဲဒၣ် ကဆှၢဝဲဒၣ်လၢပှၤလၢအလိၣ်ဘၣ်အဂီၢ်နီၤ တဲဝဲဒၣ်နီၤ လဲၤခီလဲၣ်နီၤ ဒီးတဆါန့ၢ်ဘၣ်ပှၤနီတဂၤဒံးဘၣ် တဲဝဲဒၣ်သးပျံၤတၢ်နီၤ. အဃိသတးန့ၣ် သးဟံးန့ၢ်ဝဲကသံၣ်ကသ့ၣ်ဒူၣ်အံၤ ခူၣ်လီၤလၢဟီၣ်ခိၣ်ဖးလၢ် ဒီးသးကပာ်ထုးထီၣ်ဆါက့ၤဝဲဒၣ်လၢတၢ်လီၢ်ခံတဘျီတစဲး တဘျီတစဲး တဲဝဲဒၣ်နီၤ. ဒီးတနီၤန့ၣ် သးကစၢ်ဘၣ်စ့အူဖီၣ် သးကစၢ်ဘၣ်သူအီၤတနီၤယ့ၢ်မး တဲဝဲဒၣ်. တနံၤန့ၣ် သးအီဝဲဒၣ်အဖျၢၣ် 10 တုၤလၢ 20 ခွါကၠီဃဲမံန့ၢ်ဂဲၤန့ၢ်လၢၤဝဲလဲၣ် အဝဲဒၣ်န့ၣ်ဒုး တမ့ၢ်တၢ်ညီဘၣ်နီၤ. ဒီးခါအံၤန့ၣ် အဝဲဒၣ်ကသံၣ်န့ၣ် အိၣ်တီၢ်က့ၤဝဲဒ်သိးလၢသုထံၣ်အသိးန့ၣ်လီၤ. တဲဝဲဒၣ်ဒ်န့ၣ် ခီဖျိသူဝဲဆါဝဲတနီၤလံနီၤ. ဒီးဖဲလၢတၢ်သမံသမိး ဘၣ်ဃးဝဲဒၣ်လၢနလဲၤဟံးန့ၢ်လၢမတၤတဂၤတအိၣ်လဲၣ်ဒီး တၢ်သမံသမိးန့ၣ် အဝဲဒၣ်န့ၣ် တဲဝဲဘူၣ်ဘူၣ်တဘူၣ်ဘူၣ်နီၤ. အဃိန့ၣ် ပှၤလဲၤမၤကွၢ်ဝဲအဆံၣ်ဒီးထံၣ်ဝဲဒၣ်န့ၣ်နီၤ ပကတဲမၤကန့ၣ်လၢတၢ်ဆါဟံၣ် ထံၣ်ဝဲဒၣ်ကသံၣ်ကသ့ၣ်ကိးဝဲဒၣ်လၢ amphetamine နီၤ လၢဆံၣ်အပူၤန့ၣ် ဒီးဖီၣ်ဝဲဒၣ်ဒီးက့ၤ သမံသမိးဒီးဆှၢဝဲဒၣ် ဒ်သိးလၢတၢ်ကတၢၢ်အီၤလၢတၢ်ကမၣ်ဒီးစံၣ်ညီၣ်ကွီၢ် ကစံၣ်ညီၣ်တဲာ်ဝဲဒၣ်န့ၣ်လီၤ. တၢ်တခါအံၤတၢ်လိၣ် ဟီၣ်ခိၣ် ပကတဲမးလၢကီၤလၤဝါမး မၤဆါအီၣ်ဝဲ ယိၤဒုဒၣ် နဘၣ်လိၣ်တဲလၢၤဘၣ်နီၤ တၢ်ပြူထီၣ်ဝဲသး ကသံၣ်န့ၣ် ဟဲဝဲဒၣ်လၢထံဆၢကီၢ်ဆၢန့ၣ်လီၤ. ဒီးတၢ်ကစီၣ်န့ၣ် စံးကဒီးဝဲဒၣ်နီၤ ပှၤလဲၤကၠီ ပကီၢ်ကၠီထီၣ်ဝဲဒီးလဲၤ ဒီးကဒုးဃာ်ဝဲဒၣ်န့ၣ် အမါန့ၣ် အတၢ်အဲၣ်တီမုၣ်မးဟဲဝဲဒၣ် ဒီးအနီၢ်နီၤ တဲဝဲဒၣ်ဟဲအိၣ်ဝဲဒၣ်အဝၤန့ၣ် တၢ်လၢယိၤန့ၣ် တၢ်အဲၣ်တီမါ နီၤ မါ တၢ်အဲၣ်တီ ပကတဲမးကိးဝဲဒၣ်လၢ แฟน နီၤ แฟน အခီပညီမ့ၢ်ဝဲဒၣ်မါယဲ မ့ၢ်ဝဲဒၣ်ဒီယဲနီၤ ဒီးဖဲအဝဲထံၣ်ဝဲဒၣ်အဝၤန့ၣ် အဝဲဒၣ်ဟီၣ်ဝဲဒၣ်စ့ၢ်ကီးန့ၣ်လီၤ. ဟီၣ်ဖးဒိၣ်ဝဲဒၣ်ဒီး အဝၤအိၣ်ဘူးတဂၤန့ၣ် အဝဲမဲာ်ထံလီၤဝဲဒီး ဃ့ဝဲတၢ်ခွဲးတၢ်ယာ်လၢကဖီၣ်ဟုဝဲဒၣ်အမါလၢခံကတၢၢ်တဘျီ ဒီး ဖဲတၢ်ဖီၣ်ဟုလိာ်သးန့ၣ် ပှၤခးတံၢ်ဒီးအစုန့ၣ် အဝဲဘၣ်ဖျီၣ်လီၤဝဲဒၣ်လၢတၢ်ပိာ်မုၣ်တဂၤန့ၣ် အကိာ်ဘိလိၤ ဒီးဖီၣ်ဟုနၢမူဝဲဒၣ်ပှဲၤဒီးမဲာ်ထံမဲာ်နိ ဒီးစံးဝဲဒၣ်ကသွံဒံဖိန့ၣ် ကၠီကၠီဘၣ်လဲၤတၢ်အံၤ တဘျုးနံၣ်ညါန့ၣ်လီၤ တဲဝဲဒၣ်နီၤ. ဒီးလၢဃုာ်ဒီးပၢၤကီၢ်န့ၣ် ကွၢ်ဝဲဒၣ်ဒီး လီၤသူၣ်လီၤသးစ့ၢ်ကီး မၤတဘၣ်လၢတၢ်ကမၣ်အဃိနီၤ. အဃိသတးန့ၣ် တဲဝဲဒၣ်တချုးလၢသးလီၤဖးဒီးနၤန့ၣ် သးအဲၣ်ဒိးဖီၣ်ဟုနၤ လၢတၢ်အဲၣ်နီၢ်ကီၢ်န့ၣ်လီၤ. ဆူမဲာ်ညါဒုးတကွဲးဘၣ် ကွဲးဝဲဒၣ်ကွဲးအံၤလီၤ ဒီပုၢ်ဝဲၢ်သ့ၣ်. တၢ်တခါအံၤမ့ၢ်တၢ်လၢအရ့ဒိၣ်နီၤ တၢ်တ့လီၤပာ်လီၤတၢ်နီၤ တၢ်လၢမုၣ်ဒီးခွါထံၣ်ဒီးလံဒီးထံၣ်တခါန့ၣ် ယတဲတဘျုးဝီလံ အဝဲမ့ၢ်တၢ်လၢအရ့ဒိၣ် နမ့ၢ်အိၣ်ဆၢဖိသၣ်ခွါ နဆၢဖိသၣ်ခွါဒုး နအိၣ်သ့တဂၤ ဘၣ်ဆၣ်တုၤမ့ၢ်နလီၤကရံးလၢ ပှၤကံၣ်တြါကဆူးပူၤဘျီန့ၣ် နသးလီၤလီၤ. နအဲၣ်ဒိးထံၣ် နအဲၣ်ဒိးအိၣ်ဘူး နအဲၣ်ဒိးဖီၣ်ဟု နအဲၣ်ဒိးနၢမူ နအဲၣ်ဒိးထံၣ်အမဲာ်သၣ် တုၤလၢနကဘၣ်လီၤဖးကအံၤဘျီန့ၣ် တလိၣ်တဲလၢပှၤဒီတၢ်အဲၣ်တီ ပှၤဒီမါဝၤခံဂၤဘၣ်. လၢဃုာ်ဒီးခိၣ်ဒီးနၢ်လၢပတီၢ်ထီအသးမ့ၢ်ပှၢ် ထဲလဲၣ်ပှၢ်အမါညါမ့ၢ်ပှၢ် ထဲလဲၣ်ပှၢ်နာ်က့ လၢဃုာ်ဒီးသရၣ်ဒိၣ်တမါထီ တၢ်ဂ့ၢ်ဝဲမ့ၢ်တၢ်လၢအရ့ဒိၣ် ဘၣ်မတၤဒ်လဲၣ် ဘၣ်တၢ်တ့လီၤပာ်ဝဲလီၤဝဲဒၣ်လၢနီၢ်ဒီမါဝၤ ပိာ်မုၣ်ဒီးပိာ်ခွါ အတၢ်ဘၣ်ထွဲ ပှၤပိာ်ခွါအတၢ်ဂံၢ်စၢ်ဘါစၢ်န့ၣ် မ့ၢ်ဝဲဒၣ်အတၢ်လီၤကတၢၢ်ဝဲဒၣ်လၢ ပှၤပိာ်မုၣ်အတၢ်အဲၣ်အပူၤ သးလၢအအိၣ်ဒီးတၢ်အဲၣ်န့ၣ် ဟ့ၣ်လီၤဝဲဒၣ်ဆူမုၣ်တဂၤန့ၣ်ဘျီန့ၣ် နထုးထီၣ်က့ၤသးတမ့ၢ်တၢ်အညီဘၣ်. အဃိသတးန့ၣ် တၢ်လၢပိာ်ခွါန့ၣ် အတၢ်ဝံသးစူၤအိၣ်အါ အတၢ်သူၣ်စူၤသးစူၤ ခိးစူၤသးတၢ်ကဲ မ့မ့ၢ်ပိာ်မုၣ်န့ၣ် ချ့ ဆၢတဲာ်ခါအံၤတူၢ်ဖျးဖျးလီၤ. မ့ၢ်ဆဲးတူၢ်သးဘျီန့ၣ် နလူၤနာ်က့ နဘါမုၢ်နံၤမုၢ်ထီၣ်အဝဲ တအဲၣ်နၤလၢၤဘၣ်ဒီး တအဲၣ်နၤလၢၤဘၣ်လီၤ. အဃိသတးန့ၣ် ပမ့ၢ်တုၤလၢပလီၤတရံးလၢသ့ၣ်တြၢ်ဆူၣ်ဘျီဒီး မ်ပကလီၤတရံးဝဲဒၣ်ထီဘိတဘိယူၢ်ဃီ ကန့ၣ်နီၤ သုတမၤဘၣ်ဒိအသူၣ်အသးတဂ့ၤ. တုၤလၢအဲၣ်လီၤသးဘျီဒီး အဲၣ်လီၤသးတုၤလၢဖိဝါမဲာ်ပီၢ်, ပတဲမးဒ်န့ၣ်နီၤ. ပှၤအါဒံအါဂၤအဖုအဒူၣ် အဝဲပာ်ဝဲလၢတၢ်လိာ်ကွဲဟီၣ်ခိၣ်အတၢ်မုၢ်တၢ်လၤဒီး ပကတဲတၢ်မုၢ်ဖံးမုၢ်ညၣ်, တၢၢ်ကွံာ်ဒၣ်ဝဲယၤ ပိာ်မုၣ်တဂၤ တလိၤတလိၤယပဲကွံာ်ဆိအီၤလၢတၢ်ချၢ, ပှၤလၢအအိၣ်မူဒ်န့ၣ်သ့ၣ်တဖၣ်န့ၣ် အတၢ်အိၣ်မူလၢခံကတၢၢ်န့ၣ် ပကွၢ်လၢနးတချုး တဒိးန့ၢ်ဘၣ်ပှၤတၢ်အဲၣ်နီၢ်ကီၢ်ဘၣ်, ဒိးန့ၢ်က့ၤဝဲဒၣ်တၢ်လံၣ်တၢ်လီတၢ်တတီတလိၤဘၣ်လၢအတၢ်အဲၣ်တီဒီးလၢ ပှၤတၢၢ်ကွံာ်အီၤဆိ လၢခံကတၢၢ်န့ၣ် ပထံၣ်ဘၣ်ဒ်န့ၣ်, လၢအကဘၣ်ဂီၢ်ဖီးဒံဒီးကန့ၢ်က့ၤဝဲဒၣ်လီၤတံၢ်လီၤဆဲး, အတၢ်အဲၣ်တီမုၢ်အိၣ်အါဂၤကဃူလီၤဖိးလိာ်သး ပှၤဒူၣ်ဒူၣ်န့ၣ် ပထံၣ်လၢအစှၤ အဂၤလၢအကထိန့ၣ် တဂၤမးတအိၣ်ဘၣ်. အဃိသတးန့ၣ် အဝဲဒၣ်အံၤမ့ၢ် လီၤဆီဒၣ်တၢ် ယိၤမ့ၢ်ဂ့ၤ ကညီဖိမ့ၢ်ဂ့ၤ အဝဲဟ့ၣ်ဝဲဒၣ်တၢ်အရ့ဒိၣ်ဘၣ်ဃးလၢနီၢ်ဒီမါဝၤအတၢ်အဲၣ်န့ၣ်လီၤ. ဆၢဂ့ၤဆၢဝါဒီပုၢ်ဝဲၢ် ပှၤဟ့ၣ်ဂံၢ်ဘါယၤကိးဂၤဒဲး မ်ပတၢ်အဲၣ် လၢပဟ့ၣ်ဒီး ပဟံၣ်ဖိဃီဖိ မ့ၢ်ဂ့ၤ ပဟ့ၣ်ဒီး တၢ်ပိာ်မုၣ်တပဲာ်လၢပအဲၣ်အီၤန့ၣ် ပကဟံးဃာ်ဂၢၢ်ကျၢၤအီၤ ပကထ့ဃာ်အီၤ တၢ်အဲၣ်အဂံၢ်ကဘၣ်ဆူၣ်ထီၣ်ဝဲ ကဘၣ်ဂ့ၤထီၣ်ဝဲထီဘိတဘိယူၢ်ဃီ, အဝဲဒၣ်န့ၣ်ပနာ် ယၤနာ်က့ ယဂုာ်ကျဲးစၢးမၤလဲၤကိၢ်လံက့ၤ မၤလဲၤကိၢ်လံ, အဝဲန့ၣ် ပညါဒ်ပှၢ်ထီၣ်န့ၣ် ပတၢ်ဆိကမိၣ်ဒ်ထံထီၣ်နၤဧၢ, မ့မ့ၢ် တၢ်ဖံန့ၣ် ပှၤကိးနၤလၢ ပှၤကိးဝဲဒၣ်ပှၤကိးပှၤလၢတၢ်ဖု ပအဲၣ်ပမၤဒိၣ်ထီၣ်ဒီး အဝဲပှၤကိးလၢတၢ်ဖံလီၤ, နခွဲးတံၢ်ဟဲ မုၢ်တယုၢ်ဘၣ်တဲဝဲ, အိၣ်ဒီးလံာ်အိၣ်ဒီးလိၤလံန့ၣ်ထံၣ်ယၤ, တၢ်ဝဲန့ၣ် တၢ်တဘၣ်ကၠီပှၢ်သးက့ဘၣ် အစုအဘျီနီၤ ပကဘၣ်သ့ၣ်ညါလီၤသး, အဝဲန့ၣ် ယတဲအါထီၣ်လၢတၢ်ချၢ တဲလီၤနံၤက့ၤနီၤ, ခီဖျိလၢတၢ်အဲၣ်အဃိသတးန့ၣ်နီၤ တၢ်ပိာ်ခွါတဂၤအံၤ အသူၣ်ကၢ်သးလီၤဝဲဒၣ် အခီပညီမ့ၢ်တအဲၣ်ဘၣ်မၤနီၢ်ကီၢ်ကၢ်ဘၣ် တဃ့ဖီၣ်ဟုဝဲကတၢၢ်တဘျီဘၣ်. မ်တၢ်ဒ်အံၤသုတကဲထီၣ်သးလၢ ပကညီသးစၢ်အကျါတဂ့ၤ ဒီးပ generation လၢကညီဖိသ့ၣ်တဖၣ်အကျါန့ၣ်တဂ့ၤနီၤ. အိၣ်ဆူၣ်အိၣ်ချ့ ဆူတၢ်ပနီၣ်တၢ်မၤနၢၤအဖီတၢၢ်, ဆၢဂ့ၤဒီပုၢ်ဝဲၢ်လၢယသးဒီဖျၢၣ်ညါပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.